ဂီၤနံၤဟါ နၤလၢအဂ့ၤ ကိးနီၢ်ဂၤဒဲး ကညီဖိ ပှၤကီၢ်သူလ့ၤဖိ မုၣ်ဖိခွါ လၢအိၣ်လၢဟီၣ်ခိၣ်တဘ့ၣ်အံၤအဖီခိၣ် ကိးနီၢ်ဂၤဒဲး ဆၢဂ့ၤဆၢဝါဘၣ်သုန့ၣ်လီၤ. တဟါညါအံၤဒုး ပကတဲသကိးဝဲဒၣ်တၢ်ဂ့ၢ်ဘၣ်ဃးဝဲဒၣ်ဒီး ပဝဲပှၤသူၣ်ဘီၣ်သးစၢ် ပမ့ၢ်ပှၤလၢအရ့ဒိၣ် ရ့ဒိၣ် ရ့ဒိၣ်ကတၢၢ်ဒိၣ်မးလၢတကီၢ်ခါဝဲအံၤန့ၣ်လီၤ. အဃိန့ၣ်ဒီး တချုးလၢပလဲၤပတဲဝဲဒၣ်တၢ်ဂ့ၢ်အဂုၤအဂၤအါမံၤဒံးဘၣ်ဒီး ဒ်သုသ့ၣ်ညါတ့ၢ်လီၤ. ကွဲမုာ်ဒီးတူၢ်လိာ်မုာ်ကဒါသုဆူ ကီၢ်သူလ့ၤ Direction Reconciliation Center အသီကဒီးတဘျီန့ၣ်လီၤ. တၢ်ဂ့ၢ်ဒုးဒ်သိးပတဲတ့ၢ်န့ၣ်လီၤ. ပှၤကိးနီၢ်ဂၤဒဲး ဆၢထံၣ်ဘၣ်ထံသဘျ့ကီၢ်သဘျ့န့ၣ်လီၤ. ပှၤသးပှၢ်မ့ၢ်ဂ့ၤ, ပှၤဖိသၣ်မ့ၢ်ဂ့ၤ, ပှၤတစိၤဃီဒီးပှၤမ့ၢ်ဂ့ၤ, အဲၣ်ဒိးထံၣ်ဘၣ် လၢပပှၤကလုာ်ကအိၣ်ဒီးထံသဘျ့ကီၢ်သဘျ့, ဒီးအဲၣ်ဒိးထံၣ်ဝဲဒၣ်လၢခိၣ်နၢ်သ့ၣ်တဖၣ် ကအိၣ်ဒီးတၢ်ဃူတၢ်ဖိးန့ၣ်လီၤ. တၢ်ဃူတၢ်ဖိး စးထီၣ်အသးလၢတၢ်ဆီၣ်လီၤသးလၢတၢ်ဖံးတၢ်မၤတခါတခါလၢပမၤအီၤ လၢတၢ်ဒိၣ်စိဒိၣ်ကမီၤအပူၤမ့ၢ်ဂ့ၤ, လၢတၢ်တသ့ၣ်ညါနၢ်ပှၤအပူၤမ့ၢ်ဂ့ၤ, အဝဲန့ၣ်ပကဘၣ်ဆီၣ်လီၤသကိးပသး ဒီးဃုထံၣ်န့ၢ်တၢ်ဆၢန့ၣ်လီၤ. အဆၢပလီၢ်ပဝဲသူၣ်ဘီၣ်သးစၢ်လၢမုၢ်မဆါတနံၤညါအံၤ ပအဲၣ်ဒိးထံၣ်လၢပခိၣ်ပနၢ်သ့ၣ်တဖၣ် ကအိၣ်ဃူအိၣ်ဖိး, ပအဲၣ်ဒိးထံၣ်လၢပခိၣ်နၢ်သ့ၣ်တဖၣ် ကဖံးတၢ်မၤတၢ်လၢတၢ်မၤတမံၤဃီအပူၤန့ၣ်လီၤ. ဒီးပတၢ်သးမံတအိၣ်ဘၣ်. ခီဖျိပထံၣ်လၢအဝဲသ့ၣ်တဖၣ်တၢ်တဃူတဖိးဘၣ်. နမ့ၢ်သံကွၢ်န့ၣ် တၢ်ဃူတၢ်ဖိးအိၣ်လီၤ. နမ့ၢ်လဲၤသံကွၢ်လၢ တဂၤဂ့ၤ တဖုဂ့ၤ တထၢဂ့ၤ တကရၢဂ့ၤဂ့ၤန့ၣ်ဒီး ကိးဂၤဒဲး လိၣ်ဘၣ်တၢ်ဃူတၢ်ဖိးန့ၣ်လီၤ. ခိၣ်နၢ်ဖဲလဲၣ်တဂၤလၢအတလိၣ်ဘၣ်တၢ်ဃူတၢ်ဖိးန့ၣ် တအိၣ်နီတဂၤဘၣ်. အဝဲန့ၣ်န့ၣ် ပဘၣ်သ့ၣ်ညါအီၤ. နာ်က့လၢတၢ်ဖံးတၢ်မၤတၢ်ပာ်လီၤအပူၤဃီန့ၣ်ဒီး တၢ်လုၢ်ထွဲမၤထွဲအိၣ်ထဲလဲၣ်အီၤဒီး အဝဲန့ၣ် ယဆိကမိၣ်သးကမ့ၢ်ဝဲဒၣ်ခိၣ်နၢ်တၢ်ဂံၢ်စၢ်ဘါစၢ်တခါ ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်လၢပအဲၣ်ဒိးဆၢထံၣ်ဒီးပတထံၣ်ဘၣ်န့ၣ် ပဘၣ်စးထီၣ်လၢပဝဲသူၣ်ဘီၣ်သးစၢ် လၢပစိၤပဆၢကတီၢ်ခဲခဲအံၤန့ၣ်လီၤ. အဒိဒီးပအဲၣ်ဒိးထံၣ်လၢ KTLA အကီၢ်ခိၣ်မ့ၢ်ဂ့ၤ, KNU အကီၢ်ခိၣ်မ့ၢ်ဂ့ၤ, PC အကီၢ်ခိၣ်မ့ၢ်ဂ့ၤ, တၢ်ကရၢကရိထီထီၣ်တဖုအကီၢ်ခိၣ်သ့ၣ်တဖၣ် ကထံၣ်လိာ်ကအိၣ်ဃူအိၣ်ဖိး, ကတၢၣ်ပီၣ်တၢၣ်ပီသကိးဃုန့ၢ်တၢ်ဆၢလၢအဂ့ၤကတၢၢ် ဘၣ်ဆၣ်ဒီးလီၤဂာ်လၢပဝဲပတၢ်ဆၢထံၣ်န့ၣ် ကဲထီၣ်သးတသ့ဘၣ်. အဃိန့ၣ်ဒီး လၢပတၢ်ဆၢထံၣ်ဒီးတၢ်ကဲထီၣ်သးတသ့အဃိန့ၣ် ပဝဲသူၣ်ဘီၣ်သးစၢ်တနီၤနီၤ အါစုအါဘျီ ပကတိၤနါကံနါစိၤတၢ်အိၣ်, ပကတိၤကမူၤကမၣ်တၢ်အိၣ် ဘၣ်သ့ၣ်သ့ၣ် တၢ်ပာ်ဒ့ၣ်ပာ်ကမၣ်ဒၣ်လဲာ် ကအိၣ်ဝဲလၢ တၢ်ဝဲန့ၣ်တဘၣ်ဘၣ်တဘၣ်ဘၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ပှၤသးပှၢ်သ့ၣ်တဖၣ် မ့ၢ်တမၤဝံၤတၢ်လၢအစိၤအဆၢကတီၢ်ဘၣ်န့ၣ် okay နၤဒီးယၤဟီမး တၢ်သံကွၢ်အီၤန့ၣ် ယၤမး တၢ်သံကွၢ်အီၤန့ၣ် အဝဲန့ၣ်ပကဘၣ်သံကွၢ်လီၤပနီၢ်ကစၢ်သး. အဃိန့ၣ်ဒီး တၢ်လၢယအဲၣ်ဒိးဟ့ၣ်ဂံၢ်ဘါန့ၣ်ဒီးမ့ၢ်ဒၣ်ဒ်အံၤန့ၣ်လီၤ. တၢ်ကရၢကရိကိးဖုဒဲးလိၣ်ဘၣ်တၢ်ဃူတၢ်ဖိး. နမ့ၢ်လဲၤသံကွၢ်န့ၣ်ဒီး သ့ၣ်ညါဝဲနီၢ်နီၢ် လၢတၢ်ကမၤန့ၢ်ကီၢ်သူလ့ၤန့ၣ်ဒီး လိၣ်ဒၣ်တၢ်ဃူတၢ်ဖိးန့ၣ်လီၤ. အဃိန့ၣ်န့ၣ် တၢ်ဃူတၢ်ဖိးစးထီၣ်သးလၢပဝဲသူၣ်ဘီၣ်သးစၢ်တနံၤညါအံၤ နၤယၤ တယံာ်ဘၣ်ပှၤသးပှၢ်ကလဲၤအပူၤကွံာ်လီၤ. တယံာ်တထၢလၢၤဘၣ်. ဒီးအတၢ်ပာ်တ့ၢ်လၢပဝဲသ့ၣ်တဖၣ်အဂီၢ်န့ၣ် ပကမၤကတၢၢ်အီၤဒ်လဲၣ်. ဒီးတၢ်တဃူတဖိး တၢ်ဖုၣ်ထံၣ်ဖုၣ်ထီ တၢ်ကီၢ်သူၣ်ကီၢ်သးတအိၣ်သ့ၣ်တဖၣ်န့ၣ်ဒီး ပကဟ့ၣ်န့ၢ်သါဒံးပဖိလၢခံတစိၤဒံးဧါ. ပမ့ၢ်တအဲၣ်ဒိးဟ့ၣ်န့ၢ်သါပဖိလၢခံတစိၤဘၣ်န့ၣ် တနံၤညါအံၤ တဟါညါအံၤ တဆၢကတီၢ်ညါအံၤ ပကစးထီၣ်ဖီၣ်လိာ်ပစု. အဒိန့ၣ်ဒီး ပမ့ၢ်ကဲ KTLA မ့ၢ် ပဝဲသးစၢ် ပကဲ BGF ပှၤသးစၢ်တဖုတဖုလၢပအိၣ်လၢတၢ်ကရၢကရိဖီလာ် ပကဲပခိၣ်ပနၢ် ဒၣ်ကယၢၢ် ပပာ်ကဲ ယူးယီၣ်ပာ်ကဲအီၤ. နာ်က့ဒီးတၢ်သိၣ်တၢ်သီလၢတၢ်ဟ့ၣ်ကမၣ်ပှၤလၢတၢ်ဝဲန့ၣ်ကမၣ်လၢဝဲန့ၣ်ကမၣ်န့ၣ်ဒီး နဃုန့ၢ်တၢ်ဆၢတန့ၢ်ဘၣ်. အဃိန့ၣ်ဒီးတၢ်ဆၢလၢပမၤန့ၢ်အီၤကသ့န့ၣ်န့ၣ် စးထီၣ်လၢနၤဒီးပှၤ ပဝဲသူၣ်ဘီၣ်သးစၢ်တၢ်ကရၢကရိကိးဖုဒဲးအဖီလာ် ပမ့ၢ်အဲၣ်ဒိးထံၣ်တၢ်ဃူတၢ်ဖိးလၢကတၢၢ် တၢ်တဃူတဖိးကတၢၢ်ကွံာ်လၢပစိၤပဆၢကတီၢ်န့ၣ်န့ၣ် ပကစးထီၣ်ခဲအံၤ ဆဲးကျၢလိာ်သး, ပကဟဲထံၣ်လိာ်သးလၢစပွဲတဖျၢၣ်ဃီအဖီခိၣ်, ပာ်လီၤတၢ်ထံၣ်တၢ်မုၢ်လၢ်တၢ်အဲၣ်တၢ်ကွံ တမံၤဃီ လၢပပှၤကလုာ်အဖီခိၣ်, ဃုန့ၢ်တၢ်ဆၢ ပမိၢ်ပပၢ်ဖံဖုသ့ၣ်တဖၣ် အတၢ်ဂံၢ်ဆူၣ်ဘါဆူၣ် အတၢ်သူၣ်ဒူသးဒူသ့ၣ်တဖၣ်န့ၣ်ဒီး ပကဟံးဃာ်စိာ်ဃာ်မၤမူထီၣ်, ဒီးတၢ်လၢအတကဲဘျုးကဲဖှိၣ်ဒီး တၢ်လၢအတကဲထီၣ်တၢ်ဘျုးတၢ်ဖှိၣ်လၢပပှၤကလုာ်, တကဲထီၣ်တၢ်န့ၢ်သါလၢပပှၤကလုာ်အဂီၢ်သ့ၣ်တဖၣ် ပကတၢၢ်ကွံာ်သကိး. အဃိန့ၣ်ဒီး ပပာ်ဒ့ၣ်ပာ်ကမၣ် ပဲာ်အၢပဲာ်သီလိာ်သးန့ၣ်ဒီး အဘျုးတအိၣ်ဘၣ် အကတၢၢ်တသ့လၢၤဘၣ်. အဃိန့ၣ်ဒီး ခဲခဲအံၤ နၤမ့ၢ်ဂ့ၤ ယၤမ့ၢ်ဂ့ၤ ပဝဲလၢအိၣ်လၢတၢ်ကရၢကရိဖီလာ်သူၣ်ဘီၣ်သးစၢ်သ့ၣ်တဖၣ် ယကွဲမုာ်သု လၢအိၣ်လၢတၢ်လီၢ်ကိးတီၤဒဲး ပကွဲမုာ်လိာ် မ်ပကကွဲမုာ်လိာ်ပသး ဃ ဃုထံၣ်သကိးတၢ်ဆၢ လၢကၠီနီၢ်ခိၣ်တဖျၢၣ်ဃီအဖီခိၣ်, ဒီးပကပာ်လီၤသကိးတၢ်ထံၣ်တၢ်မံမီၣ်တမုာ်ဃီလၢပပှၤကလုာ်, တဘၣ်ဆိကမိၣ်ထဲယတၢ်ကရၢကရိတဂ့ၤ, ဆိကမိၣ်ကွၢ်ထံဂ့ၤ ပပှၤကညီအကီၢ်ဒီဘ့ၣ်လဲၤလဲၤဝးဝး, ပကိးဂၤဒဲးဘၣ်အိၣ်ဒီးတၢ်ဟီၣ်တၢ်ယၢၤန့ၣ်လီၤ. တၢ်ကအုကစွါန့ၣ်လီၤ. တနီၤနီၤလၢတၢ်အိၣ်သးအဖီခိၣ်ဒီး မၤအီၣ်ဖံးအီၣ်မၤအီၣ်ကဘီ, ဘီၣ်ကအိၣ်ဝဲ, နးကအိၣ်ဝဲ, ပပာ်ဒ့ၣ်ပာ်ဒ့ၣ်ပာ်ကမၣ်ပှၤလၢအမၤအီၣ်တၢ်အဘီၣ်အညီအလီၢ်တအိၣ်ဘၣ်, ပပာ်ဒ့ၣ်ပာ်ကမၣ်ပှၤလၢအမၤအီၣ်တၢ်ကီကီခဲခဲအလီၢ်တအိၣ်ဘၣ်. မ်ပကကျဲးစၢးဃုထံၣ်တၢ်ဆၢစးထီၣ်ဝဲဒၣ်လၢပှၤသူၣ်ဘီၣ်သးစၢ် လၢပစိၤပဆၢကတီၢ်ဝဲအံၤ, ပမ့ၢ်စးထီၣ်တနံၤညါတဟါညါအံၤန့ၣ်ဒီး, နံၣ်လၢကဟဲန့ၣ်ဒီး တၢ်န့ၢ်သါလၢအတဃူတဖိး တၢ်န့ၢ်သါလၢ အတကဲထီၣ်တၢ်ဆိၣ်ဂ့ၤလၢပပှၤကလုာ်ဘၣ်န့ၣ် ကပတုာ်ကွံာ်ဝဲ, မ့မ့ၢ်တခီပပှၤကလုာ်လၢခံတစိၤကထံၣ်ဝဲဒၣ်တၢ်ဘျုးတၢ်ဖှိၣ်, အဃိန့ၣ်ဒီး ပပှၤကလုာ်လၢခံသ့ၣ်တဖၣ်န့ၣ် ကထံၣ်ဝဲဒၣ်တၢ်သူၣ်မံသးမုာ်, ကထံၣ်ဘၣ်တၢ်သူၣ်မံသးမုာ်စးထီၣ်လၢ နၤဒီးယၤပစိၤပဆၢကတီၢ်ဝဲန့ၣ်လီၤ. ပှၤတစိၤဃီဒီးပှၤအံၤ ပကကဲထီၣ်တၢ်ဆိၣ်ဂ့ၤ လၢတၢ် လၢ history လၢတၢ်စံၣ်စိၤတဲစိၤအပူၤဝဲအံၤ နကပာ်ဃုာ်ဧါ, ပကပာ်ဃုာ်ဧါ, အဝဲအံၤမ်ပကသံကွၢ်လီၤသကိးပသး, ပကကွဲးတ့ၢ်သကိးတၢ်စံၣ်စိၤတဲစိၤအဂ့ၤကတၢၢ်, လၢပကသူၣ်ထီၣ်တၢ်ဃူတၢ်ဖိးအဂီၢ်န့ၣ်ဒီး တလိၣ်ဝဲဒၣ်ပှၤဖျိ doctor degree ပှၤဖျိကၠိဒိၣ်ကၠိထီဘၣ်. တၢ်ဃူတၢ်ဖိးစးထီၣ်သးလၢနၤဒီးယၤ, ပှၤတကျၢၤသံဘၣ်, ပှၤကျၢၤဂ့ၤတကျၢၤဂ့ၤတၢ်ဃူတၢ်ဖိးန့ၣ်ဒီး ပကိးဂၤဒဲး တၢ်သိၣ်တၢ်သီလၢအကတြီန့ၣ်တအိၣ်နီတမံၤဘၣ်. အဃိန့ၣ်ဒီးတၢ်ဃူတၢ်ဖိးဝဲအံၤ မ်ပကစးလီၤလၢတနံၤညါအံၤ ဒီးမၤကတၢၢ်ကွံာ် တၢ်တဃူတဖိးလၢပစိၤဆၢကတီၢ်ဝဲအံၤ ဒီးဒုးထံၣ်က့ၤ ပှၤလၢခံတစိၤ အတၢ်သူၣ်မံသးမုာ် ဒီးပကမ့ၢ်ဒၣ်ဝဲပှၤတစိၤအံၤလၢကဲထီၣ်တၢ်စံၣ်စိၤတဲစိၤလၢအဂ့ၤကတၢၢ် လၢပပှၤကလုာ်ကလဲၤဆူညါအဂီၢ်န့ၣ်ဒီး မ့ၢ်ယတၢ်အဲၣ်ဒိးတဲဒီးဒုးသ့ၣ်ညါဘၣ်သု ဒီးကွဲမုာ်ဘၣ်သုဝဲကိးနီၢ်ဂၤဒဲးန့ၣ်လီၤ. တၢ်ကရၢကရိသူၣ်ဘီၣ်သးစၢ်အါဂၤ ဟဲကွဲ ဟဲဆဲးကျၢယၤ ဒီးဟဲ text message ယၤ ဒီးထံၣ်ဃုာ်ပလီၢ်ဃုာ်ဝဲ ဒီးတၢ်ခဲလၢာ်ခဲဆ့န့ၣ်ဒီး ယဆိကမိၣ်သးဒ်တယံာ်လၢၤဘၣ် ဒ်ပပှၤကလုာ်အတၢ်မံမီၢ်အသိးဒီး ကလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. ပတဲဆူးတဲဆါတဲကမူၤတဲကမၣ်လိာ်သး မ့ၢ်အိၣ်နာ်က့ဒီး ပကပျၢ်လိာ်သကိးတၢ်ဂံၢ်စၢ်ဘါစၢ်, ပတဲနာ်က့ဒီးပဘၣ်ဟဲက့ၤ, ပတဲတခီပဘၣ်ဟဲပာ်ဖှိၣ်လိာ်သးတခီခီ, ပဒ့တဲပဒ့သုးယံၤပသး ပဒ့တဲပဒ့သုးယံၤပသးန့ၣ်ဒီး ပထံၣ်န့ၢ်တၢ်ဆၢတသ့ဘၣ်. အဃိတဟါညါအံၤ လၢတၢ်ကတိၤတအါတစှၤဘၣ် ပကဆဲးမၤဆူညါ ဒ်သိးပတဲတ့ၢ်လီၤ. ပဖီၣ်လိာ်ပစုဒုန့ၣ်ဒီးဂ့ၤဖးဒိၣ်လံ. နာ်က့ဒီးလၢပကမၤတၢ်ထံၣ်လိာ်သကိးန့ၣ်ဒီး ခီဖျိသူၣ်ဘီၣ်သးစၢ်လၢအိၣ်လၢတၢ်ကရၢကရိတဖုတဖုအဖီလာ် ကဘၣ်တၢၣ်ပီၣ်တၢၣ်ပီသကိးဒံး လၢတၢ်ယူးယီၣ်ပာ်ကဲအပူၤန့ၣ်ဒီး ကဘၣ်မၤသကိးဝဲသ့သ့ဘၣ်ဘၣ်. နာ်က့ဒီးလၢတၢ်နာ်တၢ်မုၢ်လၢ်တမံၤဃီအပူၤဒီး ပကဟဲဃုန့ၢ်တၢ်ဆၢအဂ့ၤကတၢၢ်လၢပပှၤကလုာ်အတၢ်မၤနၢၤအဂီၢ်န့ၣ်ဒီး မ့ၢ်ယတၢ်ကတိၤဟ့ၣ်ဂံၢ်ဘါသူၣ်ဘီၣ်သးစၢ် ဒီးဝဲကိးနီၢ်ဂၤဒဲး လၢပှၤကိးနီၢ်ဂၤဒဲးလၢဟဲကွၢ်ဒီးဟ့ၣ်ဂံၢ်ဘါ ဘၣ်ယတၢ်ကစီၣ်ဖိဝဲအံၤ, ဒီးပကဆဲးသကိး ပကဆဲးဖံးမၤသကိး ဒ်တၢ်တပူၤဃီတုၤလၢ ပပှၤကလုာ်အတၢ်လၢတၢ်ပှဲၤတစုန့ၣ် မ့ၢ်ကမ့ၢ်ဒၣ်ဝဲပတၢ်အၢၣ်လီၤအီလီၤလိာ်သကိးပသးန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သးလၢဟးထီၣ်ကတီၢ်နၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပှၤကွၢ်တၢ်ဖိကိးနီၢ်ဂၤဒဲး တုၤလၢပန့ၢ်က့ၤတၢ်သဘျ့တစုန့ၣ်တက့ၢ်. တၢ်ဘျုး.